ပှၤလၢ အဟံးမူဒါရဲၣ်ကျဲၤဝဲဒၣ်လၢ တၢ်မၤတၢ်သကိးက့ၤ ကီၢ်သူလ့ၤသုးကဒိၣ်မုၢ်နံၤ အမူဝဲဟ့ၣ်ယၤတၢ်ဆၢကတီၢ်, ဒီးလီၤဆီဒၣ်တၢ်စံးဘျုးဝဲဒၣ် တူၢ်ဒိၣ်မုၢ်တူၢ်ဒိၣ်ခွါ အဲၣ်ကလုၢ်သးစၢ်ခိၣ်နၢ် တိၢ်ဒူခဲလၢာ် လၢဟဲထီၣ်မၤလၤကပီၤ တၢ်မၤလၤကပီၤ ကီၢ်သူလ့ၤသုးကဒိၣ်အမုၢ်နံၤ တဘျီညါအံၤလၢ တၢ်သးတဖျၢၣ်ဃီလၢတၢ်လီၢ်ခဲအံၤအဃိသတးန့ၣ်လီၤ. ယကွၢ်က့ၤ ဘျီၣ်တဖျၢၣ်အံၤ ပှဲၤဝဲဒၣ်ဂ့ၤ, ဒီးပှၤအိၣ်ဝဲဒၣ်လၢတၢ်ဆၢအိၣ်စ့ၢ်ကီးဝဲဒၣ်အါမးဒံး, ဒီးလီၤဆီဒၣ်တၢ် ပှၤဟဲန့ၣ် ယဆိကမိၣ်ကအိၣ်ကလုာ်ကလုာ်, ကနၢ်ပၢၢ်ဝဲဒၣ် ကညီတြီကျိာ်လၢယတဲအီၤခဲအံၤ ကအိၣ်ဝဲအသိးန့ၣ် တနၢ်ပၢၢ်ဝဲကအိၣ်, လၢပပှၤကညီအကျါဒၣ်န့ၣ်, ဒီးကလုာ်ဂၤစ့ၢ်ကီးကပာ်အဃိသတးဒီး ယကတဲတၢ် ကထီတသဲးတဲတဘၣ်ဘၣ်, ယကတဲအီၤလၢကျိာ်ခံကျိာ်လၢပှၤကနၢ်ပၢၢ်ဝဲ ကသ့အဂီၢ်န့ၣ်လီၤ. အဃိသတးဒီးဆိကတၢၢ်အီၤလၢယကတဲအီၤလၢကညီတြီကျိာ်ဝံၤန့ၣ် ယကတဲလၢပယီၤကျိာ်န့ၣ်လီၤ. အဝဲအံၤတၢ်လၢယအဲၣ်ဒိးတဲဆိဝဲဒၣ်, ဒီးတနံၤညါအံၤ မ့ၢ်ဝဲဒၣ် ကီၢ်သူလ့ၤသုးကဒိၣ်မုၢ်နံၤ လၢပဝဲ ပကညီဒီကလုာ်စၢဖှိၣ်ကရၢ ပာ်ပနီၣ်အီၤဒ် မုၢ်နံၤဒိၣ်တနံၤလၢ ပကဘၣ်သ့ၣ်နီၣ်မၤလၤကပီၤ ဒီးအဝဲအိၣ်ဝဲဒၣ်ဒီးတၢ်စံၣ်စိၤတဲစိၤ လၢကညီဖိအဂီၢ် ကီၢ်သူလ့ၤသုးကဒိၣ်ဘၣ်အိၣ်ထီၣ်ဝဲဒၣ် အဂ့ၢ်ဒီး လီၤဆီဒၣ်တၢ် ပှၤမၤလိဘၣ်တၢ်ဖိသ့ၣ်တဖၣ် ကမၤလိတ့ၢ်ဝဲလၢကညီတၢ်စံၣ်စိၤတဲစိၤအပူၤ, ဒီးတဂီၤညါအံၤမ့ၢ်တၢ်ဒုးသ့ၣ်နီၣ်ထီၣ်က့ၤသး, ဒီးလီၤဆီဒၣ်တၢ် ကရၢခိၣ်တၢ်စံးကတိၤလီၤတၢ်ဆူ ကမျၢၢ်ဒီးထံဖိကီၢ်ဖိလီၤဆီဒၣ်တၢ်ပှၤကလုာ်သ့ၣ်တဖၣ်အအိၣ် အိၣ်တ့ၢ်ဝဲအသိး တဂီၤညါအံၤ ပလီၢ်ခၢၣ်သးခၢၣ်စးလၢ အဒုးသ့ၣ်နီၣ်ပှၤ ဘၣ်ထွဲဒၣ်ဒီး ကီၢ်သူလ့ၤသုးကဒိၣ်ကဲထီၣ်အဂ့ၢ် သုနၢ်ဟူတ့ၢ်လံ. အဃိသတးဒီး ဘၣ်ထွဲဒီးတၢ်ဂ့ၢ်ဝဲဒ်အံၤ တဲလၢၤဘၣ်. အဲၣ်ဒိးထံၣ်ဝဲဒၣ်တၢ်ထံၣ်ဆူ ပဝဲဒၣ်သ့ၣ်တဖၣ် ပကဆဲးဆိကမိၣ်အီၤ, ပကဆဲးဆိကမိၣ်အီၤ, ဒီးပဲာ်ထံနီၤဖးအီၤ, ဒီးကအိၣ်ဝဲဒၣ် လီၤလိၢ်လီၤလဲၤလၢပသးကံၢ်ပူၤလၢ ကီၢ်သူလ့ၤသုးမုၢ်ဒိၣ်ဒီး ပဝဲပှၤကညီဖိဆူမဲာ်ညါလၢပကဘၣ် အိၣ်မူဒံးလၢပှၤတဝၢဝဲအပူၤန့ၣ် ပကြၢး အိၣ်မူဒီးလဲၤသကိးဒ်လဲၣ်အဂ့ၢ်န့ၣ်လီၤ. ပမ့ၢ်ကွၢ်က့ၤတၢ်စံၣ်စိၤတဲစိၤတစဲးဖိန့ၣ် ပပှၤကလုာ်ဟဲတုၤလီၤလၢကီၢ်ဝဲအံၤ အိၣ်ဝဲဒၣ်ဒီး အတၢ်ကွၢ်ဆၢၣ်မဲာ်လၢကတီၢ်ကတီၢ်, ဒီးလီၤဆီဒၣ်တၢ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိသတးဒီး ပပှၤကလုာ်သ့ၣ်တဖၣ် ဘၣ်ဂဲၤလိာ်ဝဲဒၣ်ဒ်သိး အပှၤကလုာ်ဝဲအံၤ ကအိၣ်မူအိၣ်ဂဲၤဘၣ်ဒ်ပှၤတကလုာ်အသိး လၢအအိၣ်ဒီးအသူးသ့ၣ်လၤကပီၤအဂီၢ်န့ၣ်လီၤ. လၢတၢ်န့ၣ်အဃိသတးဒီး တၢ်ဂဲၤလိာ် လီၤဆီဒၣ်တၢ်လၢကညီဖိသ့ၣ်တဖၣ် လၢအဆၢကတီၢ်ဒၣ်ဝဲကွၢ်ဆၢၣ်မဲာ်ဘၣ်ဒီးဂဲၤလိာ်သကိးဝဲဒၣ်န့ၣ် လၢခံကတၢၢ် ပမ့ၢ်ကွၢ်က့ၤလၢတၢ်လဲၤခီဖျိဒီးတၢ်စံၣ်စိၤတဲစိၤအိၣ်တ့ၢ်ဝဲဒၣ် ခၢၣ်သတြၢၤအကျၢၤတုၤလၢမုၢ်မဆါညါန့ၣ် ပတဒုးအိၣ်ဒီးပှၤကညီတဖုဃီလၢအအိၣ်လၢတၢ်တီခိၣ်ရိၣ်မဲတခါဃီဃီလၢ်န့ၣ် တသ့ဘၣ်ဒီး တၢ်ကရၢကရိသ့ၣ်တဖၣ်ပာ်ဖှိၣ်လိာ်အသးဒီး 1947 နံၣ်န့ၣ် ဘၣ်ဒုးအိၣ်ထီၣ်ဝဲဒၣ်ကညီဒီကလုာ်စၢဖှိၣ်ကရၢ လၢကခၢၣ်စးဝဲဒၣ်ပှၤဒီတကလုာ် ဒ်ပမ့ၢ်ပှၤတကလုာ်လၢ အအိၣ်ဝဲဒၣ်ဒီးအရူၢ်အသဲးလီၤတံၢ်လီၤဆဲးအသိးန့ၣ် ပတၢ်ပာ်လုၢ်ပာ်ပှ့ၤသ့ၣ်တဖၣ်အိၣ်စ့ၢ်ကီးဝဲဒၣ်, ဒီးတမ့ၢ်ဝဲဒၣ်လၢပတဲအီၤလၢလံာ်အဖီခိၣ်ဘၣ်, မ့ၢ်တၢ်နီၢ်နီၢ်ဒ်လဲၣ်န့ၣ် 1948 နံၣ်န့ၣ် ပပှၤကလုာ်အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤန့ၣ် လၢတၢ်သူၣ်ကဆီသးကဆီဒီးလၢတၢ်မုာ်တၢ်ခုၣ်ကျဲန့ၣ် ပပှၤကလုာ်လွံၢ်ကလီၢ်လွံၢ်ကွဲၢ်ဖျဲၣ်န့ၣ် လွံၢ်ကလးဖျဲၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဘၣ်သး လၢပှၤဒီတကလုာ်အခၢၣ်စး လၢကညီဒီကလုာ်စၢဖှိၣ်ကရၢတၢ်တီခိၣ်ရိၣ်မဲအဖီလာ်, အဝဲအံၤပှၤကလုာ် ပှၤကညီဖိ အိၣ်ဝဲဒၣ်လၢ KNU အတၢ်တီခိၣ်ရိၣ်မဲအဖီလာ်, ဒီးအိၣ်ဝဲဒၣ်ဒီးအရူၢ်အသဲးဒ်လဲၣ်, အိၣ်ဝဲဒၣ်ဒီးအတၢ်ပာ်လုၢ်ပာ်ပှ့ၤဒ်လဲၣ်, မ့ၢ်ပှၤတကလုာ်လၢအအိၣ်မူဝဲဒၣ်လၢအပတီၢ်ဒ်လဲၣ်န့ၣ် ပာ်ဖျါထီၣ်ဝဲဒၣ်လၢ ကီၢ်ပယီၤပူၤတကးဘၣ်ဟီၣ်ခိၣ်ဒီဘ့ၣ်, ဒီးပသ့ၣ်ညါပာ်ပနီၣ်အီၤတုၤလၢမုၢ်မဆါတနံၤအံၤလီၤ. ပမ့ၢ်တဲန့ၣ် ပတမ့ၢ်ပှၤအရၢၢ်အစၢၤဘၣ်. ပတမ့ၢ်ပှၤအဲၣ်တၢ်ဒုးတၢ်ယၤဘၣ်. ပမ့ၢ်ပှၤလၢအအိၣ်မူဒၣ်သ့ပှၤဟီၣ်ခိၣ်ဖိဒီးပှၤကညီဖိလၢ အသူးသ့ၣ်လၤကပီၤဝဲလၢ ဘၣ်ဆၣ်သနာ်က့ ပရူၢ်ပသဲးဒီးပတၢ်ပာ်လုၢ်ပာ်ပှ့ၤသ့ၣ်တဖၣ်န့ၣ် တၢ်မၤဟးဂီၤတမ့ၢ်လၢဟီၣ်ခိၣ်ဘၣ်. တၢ်မၤဟးဂီၤတုၤလၢမုၢ်မဆါတနံၤညါအံၤ တုၤဒၣ်လဲာ်လၢပတအဲၣ်ဒိးမၤသံမၤဂီၤမၤဟးဂူာ်ဟးဂီၤတၢ်ဘၣ်န့ၣ် လၢခံဒီးတၢ်ဆီၣ်သနံးပှၤတုၤလၢ ပဘၣ်ဖီၣ်လီၤတၢ်စုကဝဲၤဒီး ဒီသဒၢက့ၤပပှၤကလုာ် ခီဖျိဝဲဒၣ်လၢ ပမ့ၢ်ပှၤတဖုလၢအအိၣ်ဒီးအရူၢ်အသဲးအဆဲးအလၤလၢ မ့ၢ် ပယီၤဖိကတဲဒၣ်လၢ ယဉ်ကျေးတဲ့လူ့အဖွဲ့အစည်း ဘၣ်ဆၣ်သနာ်က့ တၢ်ဆီၣ်သနံးပှၤဒီး လၢခံကတၢၢ်န့ၣ် 1949 နံၣ်တၢ်ပၢၢ်ဆၢအိၣ်ဝဲဒၣ် ဒီးပမ့ၢ်ကွၢ်က့ၤလၢတၢ်ပၢၢ်ဆၢဒီး ကီၢ်သူလ့ၤသုးမုၢ်ဒိၣ်တၢ်ကဲထီၣ်သး အဆၢဖိဝဲဒၣ်ဖဲန့ၣ် သုကထံၣ်ဒၣ်လီၤ. ပတအိၣ်ဝဲဒၣ်ဒီး တၢ်ရဲၣ်တၢ်ကျဲၤလၢပကဒုးတၢ်ဘၣ်န့ၣ် အိၣ်ဖျါထီၣ်ဝဲဒၣ်, ဒီးတၢ်ကထံၣ်စ့ၢ်ကီးဝဲဒၣ်လၢ သုသးဒုးတၢ်ဒီးသုတကတီၢ်ဘၣ်ဒံးဘၣ်. အဃိသတးဒီးယတဲက့ၤ တၢ်ဆီၣ်သနံးပှၤ တုၤဒၣ်လၢပတမၤတသ့ဘၣ်ဒီးဘၣ်မၤဝဲဒၣ်. လၢတၢ်န့ၣ်အဃိသတးဒီး တၢ်ဒုးတၢ်ယၤအဆၢကတီၢ် တၢ်ဃုစ့ၢ်ကီးကျဲဒၣ်လဲာ် တၢ်ဃုတဘၣ်ဘၣ်ဒီးလၢခံကတၢၢ်န့ၣ် တၢ်တဒုးအိၣ်ဒီးကီၢ်သူလ့ၤသုးမုၢ်ဒိၣ်ဘၣ်ဒီး အိၣ်ဝဲတသ့ဘၣ်ဒီးလၢခံကတၢၢ် ပပှၤကလုာ်အဂီၢ် ဒ်ခိၣ်နၢ်ပာ်ဖျါဒ်သိး ကီၢ်သူလ့ၤသုးမုၢ်ဒိၣ်ကဘၣ်အိၣ်ထီၣ်ဝဲဒၣ်, ဒီးကီၢ်သူလ့ၤအသုးမုၢ်ဒိၣ်အမုၢ်နံၤဝဲအံၤန့ၣ် မ့ၢ်မုၢ်နံၤတမံၤလၢပသးပ့ၤနီၣ်တသ့ဘၣ်ဒီး ပကဘၣ်ဖီၣ်ဃာ်ဒံး ဒီးပကဘၣ်ဆဲးဖီၣ်ဃာ်ဒံး. ဘၣ်ဆၣ်သနာ်က့ တုၤလၢပသုးမုၢ်ဒိၣ်အဝဲအိၣ်လီၤဒ်န့ၣ် တၢ်ဂ့ၢ်ပိာ်ထွဲထီၣ်သ့လီၤ. ပပှၤကညီဖိလၢအအဲၣ်ဝဲဒၣ်တၢ်မုာ်တၢ်ခုၣ်ဒီး အိၣ်မူဝဲဒၣ်ဒ်ပှၤတကလုာ်လၢ အအိၣ်ဝဲဒၣ်ဆဲးဆဲးလၤလၤဒ်အရူၢ်အသဲးအသိးန့ၣ် တၢ်ဆီၣ်သနံးအီၤန့ၣ် တၢ်တဂၤမးတအဲၣ်ဒိးတၢ်ဝဲန့ၣ်ဘၣ်. တနီၤ ကဃုဒၣ်တဲလၢ ပကျဲဒၣ်ဝဲလၢတၢ်မုာ်တၢ်ခုၣ်အဂီၢ် မ့ၢ်ကသ့ကျဲကိၣ်န့ၣ် အိၣ်ဝဲဒၣ်အသိးန့ၣ် တနီၤဒ်ပကဘၣ်ဒုးအီၤတဲာ်တဲာ်ဖုဖုလီၤ. ဒီးပှၤဆိကမိၣ်တၢ်ဖဲန့ၣ်အဆၢကတီၢ်န့ၣ် မ့ၢ်ဝဲဒၣ် ခိၣ်နၢ်လၢအတီခိၣ်ရိၣ်မဲဒၣ်လၢ KNU အပူၤဒၣ်လဲာ်တၢ်ဆိကမိၣ်ဒ်အံၤလီၤ. ဘၣ်ဆၣ်သနာ်က့ ဒ်တၢ်တာ်တၢ်အသိးန့ၣ် လၢခံကတၢၢ် ပှၤကလုာ်တၢ်ကွၢ်ဆၢၣ်မဲာ်ဒီးတၢ်ယီၤတၢ်ဆီၣ်သနံးအဝဲအံၤန့ၣ် ပှၤအါကတၢၢ် ပကဘၣ်ဒုးထူၣ်ဖျဲးအံၤ ပပှၤကလုာ်လၢကပူၤဖျဲးဒီးတၢ်ဆီၣ်သနံးအဝဲအံၤဒီး လီၤဆီဒၣ်ပှၤသးစၢ်အါအါဂီၢ်ဂီၢ် ပာ်ဖှိၣ်လီၤသးလၢတၢ်သးတဖျၢၣ်ဃီဒီးကွၢ်ဆၢၣ်မဲာ်ဒံးဒၣ်လီၤ. တၢ်ဒုးတၢ်ရဲၣ်တၢ်ကျဲၤတအိၣ်ဒီး လၢလၢပှဲၤပှဲၤလီၤတံၢ်လီၤဆဲးဘၣ်. ပှၤဂံၢ်ဘါတအိၣ်ဝဲဒၣ် ဒ်သုးက့ၢ်ဝီအသိး လၢလၢပှဲၤပှဲၤလီၤတံၢ်လီၤဆဲးဘၣ်. တၢ်စုကဝဲၤတအိၣ်ဒီးလၢလၢပှဲၤပှဲၤလီၤတံၢ်လီၤဆဲးဘၣ်ဆၣ်သနာ်က့ ကွၢ်ဆၢၣ်မဲာ်လၢတၢ်မၤနၢၤအဂီၢ်လီၤ. ပကွၢ်ဆၢၣ်မဲာ်ဝဲဒၣ် ပဒုၣ်ပဒါတဖုန့ၣ် တမ့ၢ်ဝဲဒၣ်လၢစိၤဆၢကတီၢ်ဖဲန့ၣ်ဘၣ်. လၢအစိၤစိၤဒီး အဝဲသ့ၣ်တဖၣ်အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢ အကမၤလီၤမၢ်ကွံာ်ဝဲဒၣ် ကလုာ်ဒူၣ်သ့ၣ်တဖၣ် လီၤဆီဒၣ်ကညီဖိသ့ၣ်တဖၣ်အဃိသတးဒီး တၢ်ရဲၣ်တၢ်ကျဲၤဝဲ ပတၢ်ရဲၣ် အဝဲသ့ၣ်အတၢ်ရဲၣ်တၢ်ကျဲၤ ကမူထီၣ်ဝဲဒၣ်န့ၣ် ပာ်လီၤဝဲဒၣ်တၢ်ရဲၣ်တၢ်ကျဲၤဒီး လဲၤဝဲအသိးန့ၣ် ပဝဲပဘၣ်ကွၢ်ဆၢၣ်မဲာ်တၢ် လၢတၢ်ဆီၣ်ဘံၣ်ဆီၣ်ဘၢကပူၤဖျဲးအဂီၢ်န့ၣ် ပရဲၣ်ကျဲၤမၤအီၤတအိၣ်တုၤလီၤတီၤလီၤဃီန့ၣ် တၢ်ဒိးသ့ၣ်ဖး တၢ်ဒိးသ့ၣ်ဖး ဒီးပပှၤကလုာ် လီၤဂာ်လီၤဖးဝဲဒၣ် လၢတၢ်ဆိကမိၣ် လၢတၢ်ထံၣ် ဒီးလၢတၢ်မၤအဖီခိၣ်တုၤလၢမုၢ်မဆါတနံၤညါအံၤလီၤ. အဝဲအံၤ မ့ၢ်ဝဲဒၣ် တၢ်ပၢၢ်ဆၢအဂီၢ် တၢ်မၤစှၤလီၤပဂံၢ်ပဘါအသိး မ့ၢ်တၢ်တာ်တၢ်ဘၣ်လၢမုၢ်မဆါတနံၤညါအံၤလီၤ. ဒီးတၢ်သ့ၣ်တဖၣ်အံၤ တမ့ၢ်ဝဲဒၣ်လၢပပှၤကလုာ် တလဲၤခီဖျိပူၤဒၣ်ဘၣ်. ပပှၤကလုာ်လဲၤခီဖျိတ့ၢ်ဝဲဒၣ် လၢတချုးတၢ်ဒုးအိၣ်ဒီး ကညီဒီကလုာ်စၢဖှိၣ်ကရၢဒံးဘၣ်ဒီး ပဲာ်ထံနီၤဖးဒီးထံၣ်ဝဲဒၣ် လၢပကဘၣ်ပာ်ဖှိၣ်လီၤတဂ့ၤ တၢ်ဒုးအိၣ်ဒီး KNU လံဒၣ်လဲာ် လၢခံကတၢၢ်န့ၣ် KNU န့ၣ် လီၤတၢ်ကွံာ်ဝဲဒၣ်လၢ တၢ်ဂဲၤလိာ်တပီၢ်ပူၤဒီး တၢ်သးပ့ၤနီၣ်ကွံာ်ဝဲဒၣ် KNU အကျဲသနူတၢ်မၤကျဲသ့ၣ်တဖၣ်ဒီး တဂၤလၢပတၢ်မိၣ်န့ၢ်သးလီပတၢ်ထံၣ်လၢပပှၤကလုာ်အတၢ်ထူၣ်ဖျဲးအဂီၢ်န့ၣ် လၢတၢ်သးအိၣ်န့ၣ် ဂဲၤလိာ်ဝဲဒၣ်ဒီး လၢခံကတၢၢ်န့ၣ် ကျဲသ့ၣ်တဖၣ်အံၤ လီၤမုၢ်လီၤမၢ်ကွံာ်ဝဲဒၣ်ဒီး လၢခံကတၢၢ်တၢ်ဘၣ်က့ၤထံၣ်လိာ်က့ၤသး ဒီးပာ်ဖှိၣ်လီၤက့ၤသး လၢ KNU တၢ်တီခိၣ်ရိၣ်မဲဖီလာ်ဒ် KNU ကျဲသနူအသိးန့ၣ် အိၣ်ဖျါဝဲဒၣ်လၢပပှၤကလုာ်တၢ်စံၣ်စိၤတဲစိၤတၢ်လဲၤခီဖျိအပူၤ ဒၣ်လဲာ် တုၤလၢမုၢ်မဆါတနံၤညါန့ၣ် ပတအိၣ်ဒံးဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢအတၢ်တီခိၣ်ရိၣ်မဲအဖီလာ်ဒီး တဂၤလၢပတၢ်ထံၣ် တဂၤလၢပတၢ်ဆိကမိၣ်ဒီး ယမၤတၢ်လၢယပှၤကလုာ်အဂီၢ် လၢတၢ်သးအိၣ်လီၤန့ၣ် တၢ်ဆိကမိၣ်သ့ၣ်တဖၣ်အိၣ်ထီၣ်ဝဲဒၣ်န့ၣ်လီၤ. ဒီးအိၣ်ဒံးဝဲဒၣ်န့ၣ်လီၤ. အဃိသတးဒီးတဂီၤညါအံၤ လၢကီၢ်သူလ့ၤသုးမုၢ်ဒိၣ်အမုၢ်နံၤန့ၣ် တၢ်ဂ့ၢ်လၢယပဲာ်ထံနီၤဖးအဃိ ယအဲၣ်ဒိးဒုးသ့ၣ်ညါဝဲဒၣ် ကီၢ်သူလ့ၤသုးမုၢ်ဒိၣ်ဖိ ဃုာ်ဒီးကညီဖိသ့ၣ်တဖၣ်န့ၣ်လီၤ. လၢကီၢ်သူလ့ၤသုးမုၢ်ဒိၣ်အမုၢ်နံၤအံၤ ကညီဖီၣ်စုကဝဲၤသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအအဲၣ်ပှၤကလုာ် ဒီးတ့ၢ်လီၤသးလၢပှၤကလုာ်အဂီၢ်လီၤ. ဘၣ်ဆၣ်သနာ်က့ ကဘၣ်အိၣ်ဝဲဒၣ်လၢ KNU အကျဲသနူတၢ်တီခိၣ်ရိၣ်မဲအဖီလာ်န့ၣ် ဂုာ်ကျဲးစၢးသကိး, ဂုာ်ကျဲးစၢးဟ့ၣ်ဂံၢ်ဘါသကိး, ဂုာ်ကျဲးစၢးဆီၣ်ထွဲအီၤ, ဒ်န့ၣ်အသိး ကညီဖိလၢအဖီၣ်တၢ်စုကဝဲၤလၢကဂဲၤလိာ်တၢ်လၢအပှၤကလုာ်အဂီၢ်သ့ၣ်တဖၣ် KNU အကျဲသနူဒါလီၤဃာ်န့ၢ်ဝဲဒၣ်လၢ သုကဘၣ်ဂဲၤလိာ်တၢ်လၢသုပှၤကလုာ်အဂီၢ် ဒ်လဲၣ်န့ၣ်အိၣ်ဝဲဒၣ်လီၤတံၢ်လီၤဆဲးလီၤ. အိၣ်ဆၢထၢၣ်ဒီးဂဲၤလိာ်တၢ်လၢသုပှၤကလုာ်အဂီၢ်လၢကျဲသနူဝဲန့ၣ်အဖီလာ်တက့ၢ်န့ၣ် မ့ၢ်တၢ်လၢယအဲၣ်ဒိး ဟ့ၣ်တဆၣ်ဒီးလိာ်သး ဒီးဟ့ၣ်ဂံၢ်ဘါလိာ်သးန့ၣ်လီၤ. ကညီဖိအတၢ်လဲၤ တကတၢၢ်ဝဲမုၢ်ဆါအံၤဘၣ်. ပကဘၣ်လဲၤတၢ်ဆူမဲာ်ညါဒံး, ပမ့ၢ်ကွၢ်က့ၤ မုၢ်မဆါတနံၤအံၤထံရူၢ်ကီၢ်သဲးအတၢ်အိၣ်သး, ပကရၢခိၣ်အတၢ်ကတိၤကျါပာ်ဖျါထီၣ်ဒီးဒုးသ့ၣ်နီၣ်စ့ၢ်ကီးပှၤလီၤ. ခိၣ်နၢ်လၢကတဲဝဲဒၣ်သ့ၣ်တဖၣ်စ့ၢ်ကီး ယဆိကမိၣ်ကအိၣ်ထီၣ်အိၣ်ဒံးဝဲဒၣ်လီၤ. ယအဲၣ်ဒိးတဲဝဲတၢ်ဂ့ၢ်ဝဲန့ၣ်ဖုၣ်ဖုၣ်လီၤ. 2021 မ့ၢ်အလီၤဟံးဆူၣ်ဝဲဒၣ်တၢ်စိတၢ်ကမီၤ, ဒီးထီၣ်ပၢဃာ်ဝဲဒၣ်ကီၢ်တဘ့ၣ်ဝဲအံၤန့ၣ် လီဝဲဒၣ်ပှၤကီၢ်ပယီၤဖိခဲလၢာ်, ဒီးပာ်ဒံးပာ်ကမၣ်ဝဲဒၣ်ပှၤကီၢ်ပယီၤဖိ လၢအဟ့ၣ်တၢ်ဖးသ့ၣ်တဖၣ်, ဒီးလၢအရဲၣ်ကျဲၤတၢ်ဖးသ့ၣ်တဖၣ်, ဒီးကတိၤတရီတပါဝဲဒၣ်လၢ သုဟုၣ်ဝဲဒၣ်တၢ်ဖးလီၤန့ၣ် KNU တချုးလၢတၢ်ဂ့ၢ်ကဲထီၣ်အသးအဝဲန့ၣ်ဒီး တၢ်ပဲာ်အၢပဲာ်သီဒ်အံၤန့ၣ် KNU ဒုးသ့ၣ်ညါဝဲဒၣ်တဘျီဃီ လၢတချုးလၢတၢ်ဟံးဆူၣ်ထီၣ်စိတၢ်ကမီၤလီၤ. လီၤဆီဒၣ်တၢ် KNU အတၢ်ဟ့ၣ်ဒုးပလီၢ်ဝဲန့ၣ် တၢ်ဂ့ၢ်ဒ်အံၤသ့ၣ်တဖၣ်န့ၣ် အိၣ်ထီၣ်အသးသ့လီၤ. ဘၣ်ဆၣ်သနာ်က့ ပှၤလၢအဘၣ်ထွဲဘၣ်ဃးသ့ၣ်တဖၣ်ဧၢ, ကိးထံၣ်လီၤဒၣ်, ဒီးဃ့ၢ်ပှၤက့ၤတၢ်ဝဲအံၤ, ကညီဖိတမ့ၢ်ဝဲဒၣ်လၢစိၤဆၢကတီၢ်ခဲအံၤဘၣ်. တုၤလၢမုၢ်မဆါတနံၤညါအံၤန့ၣ် မ့ၢ်ပှၤလၢအအိၣ်မူဝဲဒၣ်ဒ်အရူၢ်အသိးဆဲးဆဲးလၤလၤအသိးန့ၣ် ပလံာ်ပရၢဝဲန့ၣ် သုမ့ၢ်ကွၢ်ဒီးသုထံၣ်လီၤ. ဘၣ်ဆၣ်သနာ်က့ တမ့ၢ်ထဲပပှၤကညီဖိလၢၤဘၣ်. မုၢ်မဆါတနံၤညါအံၤ မ့ၢ်ကတဲဒၣ် ပယီၤဖိလၢအဆီၣ်ဘံၣ်ဆီၣ်ဘၢပှၤ ထဲ ပကထံၣ်သ့ၣ်ညါလီၤတၢ်န့ၣ် တၢ်ရဲၣ်တၢ်ကျဲၤဝဲအံၤအဖီခိၣ် ပတၢ်ဟ့ၣ်ပလီၢ်အဖီခိၣ် သုတကနၣ်ဝဲဒၣ်အသိးန့ၣ် ပှၤလၢအဘၣ်ထွဲဘၣ်ဃးဒီးတၢ်ဃုဆၢတဘျီညါအံၤ ပှၤကပာ်ကွံာ်ဝဲဒၣ် ပ KNU အတၢ်ဟ့ၣ်ကူၣ် ဒီးသုတကပၤန့ၣ် ဟံးဆူၣ်တၢ်စိတၢ်ကမီၤလီၤ. ဖဲန့ၣ်တၢ်ပာ်ကွံာ်အိၣ်လီၤလီၤ. တုၤလၢမုၢ်မဆါတနံၤအံၤ ကီၢ်ပယီၤဒီတဘ့ၣ် တၢ်ဒုးတၢ်ယၤအိၣ်ထီၣ်ဝဲဒၣ်, တၢ်သံတၢ်ပှၢ်အိၣ်ထီၣ်ဝဲဒၣ်, တၢ်သ့ၣ်တဖၣ်အံၤန့ၣ် ကမၤအသးလီၤန့ၣ် ပဒုးသ့ၣ်ညါစ့ၢ်ကီး မ့ၢ်အီၤလၢအံၤနီၢ်ကစၢ်လၢအဟံးတၢ်စိတၢ်ကမီၤ နမ့ၢ်မၤဒ်အံၤဒ်န့ၣ် နမ့ၢ်တထံၣ်လီၤလၢန့ၣ် တၢ်လၢအကီၢ်ထွဲဒီး တၢ်မံသ့ၣ်တဖၣ်န့ၣ် တၢ်ဒုးသ့ၣ်ညါစ့ၢ်ကီး, ဘၣ်ဆၣ်သနာ်က့ တၢ်ဃုတၢ်ကျဲ လၢတၢ်ကဃဲၤလီၤဘှါလီၤတၢ်ဂ့ၢ်ကီသ့ၣ်တဖၣ်အံၤန့ၣ်တအိၣ်. အခိၣ်တလိၣ် တၢ်ဖ့ၣ်ဆၢအိၣ်ထီၣ်ဝဲဒၣ်လၢ ကမျၢၢ်ဒီးပှၤဟံးဆူၣ်တၢ်စိတၢ်ကမီၤအဘၢၣ်စၢၤဒီး ပှၤဟံးဆူၣ်တၢ်စိတၢ်ကမီၤစ့ၢ်ကီး လၢတၢ်စိတၢ်ကမီၤကဂၢၢ်ကျၢၤအဂီၢ်န့ၣ် တၢ်လၢကဘၣ်မၤဝဲဒၣ်ခဲလၢာ်န့ၣ် အိၣ်ဒၣ်ကျဲၤမၤဝဲဒၣ်လီၤ. ဒီးတၢ်အိၣ်ထီၣ်အသးဒ်အံၤတုၤလၢမုၢ်မဆါတနံၤညါအံၤ လၢကီၢ်ပယီၤဒီတဘ့ၣ်အပူၤ လၢတၢ်ကဘၣ်ဃ့ၢ်ပှၤက့ၤအီၤကျဲတုၤလၢခဲအံၤန့ၣ် ကအိၣ်ဒ်လဲၣ်န့ၣ် မထါတဲတဘၣ်ဘၣ်န့ၣ်လီၤ. တၢ်ဒုးဆူၣ်လီၤ တၢ်ကီတၢ်ခဲအါထီၣ် ထံကီၢ်ဘၣ်နးဘၣ်ဖှီၣ်ဒီး တၢ်သဘံၣ်သဘုၣ်တၢ်ဘၣ်ဂုာ်အိၣ်ထီၣ်အါထီၣ်ဝဲဒၣ်လီၤ. တၢ်သ့ၣ်တဖၣ်အံၤ မ့ၢ်တၢ်လၢအမၤတ့ၢ်သးလၢပပှၤကလုာ်အဂၤဒီး မုၢ်မဆါအံၤတၢ်လၢအမၤတ့ၢ်သးလၢကီၢ်ပယီၤဒီတဘ့ၣ်အပူၤ အဃိသတးဒီးအပူၤကွံာ်န့ၣ် တၢ်ထံၣ်ဝဲဒၣ်လၢကလုာ်ဒူၣ်သ့ၣ်တဖၣ်အံၤ တၢ်ဆီၣ်ဘံၣ်ဆီၣ်ဘၢအီၤ, ခဲအံၤအီၤန့ၣ် တမ့ၢ်လၢၤဝဲဒၣ်ထဲကလုာ်ဒူၣ်သ့ၣ်တဖၣ်တၢ်ဆီၣ်ဘံၣ်ဆီၣ်ဘၢအီၤဘၣ်. ပှၤကလုာ်ကီၢ်ကလုာ်ဒဲးလၢ မ့ၢ်ဂုာ်ပယီၤဖိသ့ၣ်တဖၣ်စ့ၢ်ကီး ထံၣ်လီၤဝဲဒၣ်လၢတၢ်ဆီၣ်ဘံၣ်ဆီၣ်ဘၢန့ၣ် သ့ၣ်ညါပာ်ပနီၣ်ဝဲဒၣ် ဒုးပနၢ်ဟူဘၣ်လၢတၢ်ကတိၤလီၤ. ဒီးတၢ်မၤအဘျီဒီးနီၢ်စ့ၢ်ကီးန့ၣ် လီၤဆီဒၣ်သးစၢ်သ့ၣ်တဖၣ် ဟဲတုၤအိၣ်ဒၣ်လၢပလီၢ်ပှီၢ်အါအါဂီၢ်ဂီၢ်, ဘၣ်ဆၣ်သနာ်က့ ပဝဲဒၣ်တကပၤ ဒီးအဝဲသ့ၣ်အဘၢၣ်စၢၤ တၢ်ကဘၣ်တီခိၣ်ရိၣ်မဲရဲၣ်ကျဲၤပၢဆှၢလီၤသးဒ်လဲၣ်န့ၣ် တုၤလၢမုၢ်မဆါအံၤတအိၣ်ဝဲဒၣ်ရှဲရှဲလဲဘၣ်ဒီး ကဲထီၣ်စ့ၢ်ကီးကညီဒီကလုာ်စၢဖှိၣ်ကရၢဒီး ပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အဂီၢ်တၢ်ကီတၢ်ခဲန့ၣ်လီၤ. ဒီးအါန့ၢ်န့ၣ် ဆူမဲာ်ညါန့ၣ် တၢ်ဝဲအံၤကဟဲကဲထီၣ်အသးဒ်လဲၣ်န့ၣ် ပ KNU ပာ်သးဝဲဒၣ်ဒီး ပတၢၣ်ပီၣ်က့ၤဝဲဒၣ်လၢကညီဒီကလုာ်စၢဖှိၣ်ကရၢအတၢ်အိၣ်ဖှိၣ်တဘျီဘၣ်တဘျီ, ဒ်န့ၣ်အသိးလၢပသုးမုၢ်ဒိၣ်တၢ်အိၣ်ဖှိၣ်အပူၤဒီး ပကဘၣ်ရဲၣ်ကျဲၤက့ၤတၢ်သ့ၣ်တဖၣ်အံၤ လၢကကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢ တၢ်ဆီတလဲက့ၤဝဲဒၣ်ကီၢ်ပယီၤထံရူၢ်ကီၢ်သဲးအဂီၢ်န့ၣ် တၢ်ဂုာ်ကျဲးစၢးသပှၢ်ပှၢ်လီၤ. ယအဲၣ်ဒိးဝဲဒၣ်လၢ လီၤဆီဒၣ်တၢ် ကညီကလုာ် ဒီးကညီသုးမုၢ်ဒိၣ် လၢကီၢ်သူလ့ၤသုးမုၢ်ဒိၣ်အမုၢ်နံၤဝဲန့ၣ် ကပာ်သူၣ်ပာ်သးဝဲဒၣ်လၢ ပပှၤကလုာ်တၢ်ကွၢ်ဆၢၣ်မဲာ် တမ့ၢ်လၢထဲဝဲဒၣ်လီၤလၢ မီၤစိရိၤမ့ၢ်ဂ့ၤ, ကလုာ်ဒိၣ်စိမ့ၢ်ဂ့ၤ, လၢဖီၣ်ဃာ်တၢ် လၢတၢ်မၤပျီစ့ၢ်ကီး ပကွၢ်ဆၢၣ်မဲာ်ဘၣ်ဒၣ်လံ. အဃိသတးဒီး ပကပာ်ဖှိၣ်သကိးလိာ်ပသးဒီး ဟ့ၣ်ဂံၢ်ဘါလိာ်ပသးဒီး ခီဖျိက့ၤတၢ်ကွၢ်ဆၢၣ်မဲာ်လၢ တၢ်မၤပျီမ့ၢ်ဂ့ၤ, တၢ်မၤခိၣ်သ့ၣ်လၢမ့ၢ်ဒၣ် ပကဘၣ်မၤလီၤပှီၢ်ဝဲဒၣ် ကလုာ်ဒိၣ်စိဒီးသုးမီၤစိရိၤဒ်လဲၣ်န့ၣ် ပလိၣ်ဘၣ်ဝဲဒၣ်တၢ်ဟ့ၣ်ကူၣ်ဟ့ၣ်ဖး, ပလိၣ်ဘၣ်ဝဲဒၣ်တၢ်ပာ်ဖှိၣ်မၤသကိး, ပလိၣ်ဘၣ်ဝဲဒၣ်တၢ်ဆီၣ်ထွဲမၤစၢၤသပှၢ်ပှၢ်န့ၣ်လီၤ. လၢခံကတၢၢ်ယအဲၣ်ဒိးတဲဒ်အံၤလီၤ. ကီၢ်ပယီၤထံရူၢ်ကီၢ်သဲးအတၢ်ဂ့ၢ်ကီ, ကလုာ်ဒူၣ်သ့ၣ်တဖၣ်အတၢ်ဂ့ၢ် မ့ၢ်တၢ်ဂ့ၢ်အကါဒိၣ်တမံၤလၢ တၢ်တဃဲၣ်လီၤဘှါလီၤတသ့ဘၣ်န့ၣ် ဝံသးစူၤ တၢ်တဃဲၣ်လီၤဘှါလီၤဘၣ်ဒီး တၢ်ကွၢ်ကပၤကၢန့ၣ် တသ့လံတသ့ဘၣ်. လၢသုတသ့အဂီၢ်န့ၣ် လီၤဆီဒၣ်တၢ် ကလုာ်ဒူၣ်လၢအမ့ၢ်ကညီဖိ ပတၢ်ခွဲးတၢ်ယာ်အိၣ်ဒီး ပမူပဒါအိၣ်ဝဲဒၣ်န့ၣ်လီၤ. ကရၢခိၣ်တၢ်စံးတၢ်ကတိၤမ့ၢ်ဂ့ၤ တၢ်န့ၣ်ပာ်ဃုာ်ဝဲဒၣ်ဒ်န့ၣ်လီၤ. ပကြၢးပာ်သူၣ်ပာ်သးတၢ်ဂ့ၢ်ဝဲန့ၣ်လီၤ. ပအဲၣ်ဒိးသူၣ်ထီၣ်ဝဲဒၣ်ပဘူၣ်ပတီၢ်လီၤန့ၣ် တမ့ၢ်ပအဲၣ်ဒိးဘၣ်. ပဘူၣ်ပတီၢ်န့ၣ် ပကဘၣ်သူၣ်ထီၣ်ဒၣ်ပဝဲလီၤ. မတၤမးဟဲမၤတရီတပါပှၤတသ့ဘၣ်. အဃိသတးဒီး ပတဲတ့ၢ် ယတဲတ့ၢ်တၢ်ဂ့ၢ်လၢအခီၣ်ထံးလၢတၢ်ဟဲလၢခီဖျိသးန့ၣ် ပကဆိကမိၣ်ဝဲဒၣ်လၢ ကမ့ၢ်ဝဲဒၣ်မတၤကမၤလၢခဲန့ၣ် မုၢ်မဆါတနံၤ ကညီဖိအဘူၣ်အတီၢ် ကညီဖိကဘၣ်စံၣ်ညီၣ် တီဒံဒၣ်ဝဲန့ၣ် KNU ပာ်လီၤဝဲဒၣ် ပပှၤကလုာ်အဂီၢ်တၢ်အိၣ်ဆၢ ပကဘၣ်မၤလီၤ. ပမ့ၢ်ဘၣ်ကွၢ်ဆၢၣ်မဲာ်တၢ်လၢသုးဂ့ၢ်ဝီန့ၣ် ပကညီဖိကဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ကဘၣ်ရဲၣ်ကျဲၤကတီၤဘၣ်သး, ဟဲဝဲဒၣ်လၢထံရူၢ်ကီၢ်သဲး, ဟဲဝဲဒၣ်လၢတၢ်ပၢတၢ်ပြး တၢ်ခဲလၢာ်န့ၣ် မ့ၢ်ပတၢ်ဒီး ကဘၣ်အိၣ်ဝဲဒၣ်လၢပစုပူၤန့ၣ် ပကဘၣ်သ့ၣ်ညါ မတၤမးဟဲမၤတရီတပါပှၤတသ့ဘၣ်. လၢတၢ်ဝဲအံၤအဂီၢ်န့ၣ် ပပှၤကညီဖိ မ်ပသုတဘုၣ်လၢ်ပှၤဂၤတဂ့ၤ, ထဲတမံၤဧိၤ ပဘူၣ်ပတီၢ်ပကစံၣ်ညီၣ်လဲၣ်, ပဝဲတဂၤစုာ်စုာ်ပကဟံးမူဒါ, ပဝဲတဂၤစုာ်ပဟံးမူဒါ လၢပသနၢၣ်ဒၣ်ဝဲ ဒ်ပပှၤကလုာ်အတၢ်လိၣ်အသိး, ဒ်ပပှၤကညီဖိသ့ၣ်တဖၣ်အတၢ်လိၣ်အသိး, ဒီးပာ်ဖှိၣ်ထီၣ်ပသး မ့ၢ်တၢ်ဂ့ၢ်လၢအကါဒိၣ် လီၤဆီဒၣ်တၢ် တၢ်ဒုးတၢ်ယၤ ပပှၤကလုာ်တအဲၣ်ဒိးမၤဝဲဘၣ်. ဘၣ်ဆၣ်ခဲအံၤပဘၣ်ကွၢ်ဆၢၣ်မဲာ်လံ. အဃိဒီး ပသုးမုၢ်ဒိၣ်လၢကဘၣ်ဒီသဒၢဝဲဒၣ် ပပှၤကလုာ်အဒုၣ်ဒါန့ၣ် လိၣ်ဒ်လဲၣ်န့ၣ် ဒ်တၢ်လိၣ်အသိးန့ၣ် တၢ်မ့ၢ်ကီထီၣ်န့ၣ် ပပှၤကလုာ်ကြၢးအိၣ်ပတီၢ်ဘၣ်သးလီၤ. တၢ်လိၣ်ဘိလၢ တၢ်ဂဲၤလိာ် လၢသုးဂ့ၢ်ဝီသ့ၣ်တဖၣ်န့ၣ် အါအါဂီၢ်ဂီၢ်လီၤ. ဘၣ်မနုၤလဲၣ် တၢ်လၢာ်ဘူၣ်လၢာ်စ့အအါကတၢၢ်န့ၣ် မ့ၢ်ဝဲဒၣ်သုးဂ့ၢ်ဝီတၢ်မၤ, ပဘၣ်ဟ့ၣ်လီၤဝဲဒၣ်က့ၤလၢပသးသမူသးဒီး ပသးဝးဟ့ၣ်လီၤပှၤသးသမူမ့ၢ်ဝဲန့ၣ် ပှၤဟ့ၣ်လီၤပှၤသးသမူအံၤအဂီၢ်န့ၣ် တၢ်လိၣ်ဝဲဒၣ်အါမးန့ၣ် ပကဘၣ်ဆီၣ်ထွဲအီၤလီၤ. ဘၣ်ဆၣ်သနာ်က့ တၢ်မၤသ့ၣ်တဖၣ်အံၤ တမ့ၢ်ဝဲဒၣ်လၢပနီၢ်ကစၢ်တၢ်ဘၣ်ဘျုးဘၣ်ဒီး ကမ့ၢ်ဝဲဒၣ်လၢပှၤဒီတကလုာ်ဘၣ်ဘျုးန့ၣ် ပကြၢးအိၣ်ဝဲဒၣ်လၢ KNU တၢ်တီခိၣ်ရိၣ်မဲတၢ်ဒီး လဲၤတၢ်လၢတၢ်ရဲၣ်တၢ်ကျဲၤလီၤတံၢ်လီၤဆဲး လၢအအိၣ်ရှဲရှဲလဲလဲလၢပပှၤကလုာ် ဒီးပတၢ်ကရၢကရိ ဒီးပှၤလၢကဘၣ်ဟံးမူဒါသ့ၣ်တဖၣ်အဂီၢ်န့ၣ်လီၤ. လၢခံကတၢၢ် ယနာ်သပှၢ်ကတၢၢ်လၢ ကီၢ်သူလ့ၤသုးမုၢ်ဒိၣ်အမုၢ်နံၤအဝဲအံၤ ဒီးဆူမဲာ်ညါန့ၣ် ပကလဲၤတုၤဝဲဒၣ်လၢကညီဖိဖီတၢၢ်န့ၣ် နၤယၤပဝဲကညီဖိသ့ၣ်တဖၣ် ခဲလၢာ်ပမူပဒါအသးဒီး ပကဖီၣ်လီၤပစု မၤသကိးတၢ် ဒီးဂုာ်ကျဲးစၢးလၢပပှၤကလုာ်အဂီၢ် ဒ်ပပှၤကလုာ်အတၢ်ဘူၣ်န့ၢ်သါလီၤလၢအဆိအချ့ကတၢၢ်န့ၣ် မ့ၢ်တၢ်အံၤတစးထီၣ်ဒီး စံးကတိၤမၤလၤကပီၤက့ၤ ကီၢ်သူလ့ၤမုၢ်နံၤ တဝီညါအံၤလၢတၢ်အံၤအတၢ်ဆၢကတီၢ်န့ၣ်လီၤ.